လၢဒီးဆၢကတီၢ်နၣ်ရံၣ်အံၤ ယအဲၣ်ဒိးဟ့ၣ်ဂံၢ်ဘါအံၤပုၢ်ဝဲၢ်လၢခိၣ်တီန့ၣ် တဲဒၣ်လၢ ရ့လိာ်နသးဒီးယွၤတက့ၢ် ဒီးနကအိၣ်မုာ်လီၤ. ပမ့ၢ်ဖးဖဲယိၤဘးအဆၢဒိၣ် 22 အဆၢဖိ 21 န့ၣ် တဲဒၣ်ဒ်အံၤလီၤ. ရ့လိာ်နသးဒီးယွၤတက့ၢ် ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပမ့ၢ်ရ့လိာ်ပသးဒီးကစၢ်ယွၤန့ၣ် ပကအိၣ်မုာ်တကးဒံးဘၣ်န့ၣ် တၢ်ဂ့ၤတၢ်ဝါန့ၣ်ကဘၣ်ပှၤလီၤ. ဒီးဘၣ်မနုၤအဃိလဲၣ် တၢ်လၢတၢ်အိၣ်မုာ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်လၢပနီၢ်ခိဒီးပနီၢ်သးအဂီၢ်ခံမံၤလၢာ်လီၤ. ပမ့ၢ်အိၣ်မုာ်ဟီဒုန့ၣ် ပနီၢ်ခိဒီးပနီၢ်သးန့ၣ် ကအိၣ်ဆူၣ်အိၣ်ချ့ဝဲ ဒီးတကးဒံးဘၣ်န့ၣ် ပကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုလၢတနံၤဘၣ်တနံၤအဂီၢ်န့ၣ်လီၤ. ဒီးပမ့ၢ်တအိၣ်မုာ်ဘၣ်ဟီဒုန့ၣ် ပနီၢ်ခိဒီးပနီၢ်သးန့ၣ် ကဆိးက့ဝဲ ဒီးပတပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုဘၣ်. ဒီးတကးဒံးဘၣ်န့ၣ် ပမ့ၢ်ရ့လိာ်ပသးဒီးကစၢ်ယွၤန့ၣ် ကစၢ်ယွၤအတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ကဘၣ်ပှၤလီၤ. ဒီးပရ့လိာ်ပသးဒီးကစၢ်ယွၤသ့လၢကျဲခံဘိ, တၢတဘိန့ၣ် တၢ်အဲၣ်ဖးဝဲဒၣ်အကလုၢ်ကထါ, ဒီးခံဘိတဘိန့ၣ် တၢ်အဲၣ်ဘါထုကဖၣ်န့ၣ်လီၤ. ပမ့ၢ်ဖးကစၢ်ယွၤကလုၢ်ကထါန့ၣ် လီၤဂာ်ဒ်သိးလၢပသုးဘူးဃီၤပသးလၢကစၢ်ယွၤအအိၣ်ဘူးဘူးတံၢ်တံၢ် ဒီးပလၢၢ်ဘၣ်ဝဲဒၣ်လၢအဝဲသိၣ်လိပှၤလၢအကလုၢ်ကထါန့ၣ် တနံၤဘၣ်တနံၤလၢပတၢ်အိၣ်မူပတၢ်ဒိၣ်ထီၣ်လဲၤထီၣ်ခါဆူညါအဂီၢ်န့ၣ်လီၤ. ဒီးခံဘိတဘိန့ၣ် မ့ၢ်ဝဲဒၣ်တၢ်ထုကဖၣ် ပမ့ၢ်ဘါထုကဖၣ်တၢ်န့ၣ် လီၤဂာ်ဒ်သိးလၢ ပစံးကတိၤလိၤသကိးပသးတၢ်ဒီးကစၢ်ယွၤ, ဒီးပဘူးထီၣ်ဒီးအီၤန့ၣ် ဒ်ယံာ်ဒ်ဘူးထီၣ်လီၤနီၤ. ဒီးဖဲလၢပဃ့ဘါထုကဖၣ်အခါန့ၣ် အဝဲကအိၣ်လၢပကပၤ, ဒီးအဝဲကကဒိကနၣ်ပှၤလီၤတံၢ်လီၤဆဲး, ဒီးတၢ်လၢပဃ့ဘါထုကဖၣ်ဒီးတၢ်လၢပမိၣ်န့ၢ်သးလီသ့ၣ်တဖၣ်န့ၣ် အဝဲကဒိကနၣ်ပှၤဒီးကဟ့ၣ်လီၤပှၤန့ၣ်လီၤ. အဃိန့ၣ်လၢပတၢ်အိၣ်မူပူၤန့ၣ် မ့ၢ်တၢ်အရ့ဒိၣ်ဝဲဒၣ်လၢ ပကဘၣ်ရ့လိာ်ပသးဒီးကစၢ်ယွၤန့ၣ်လီၤ. ပမ့ၢ်ရ့လိာ်ပသးဒီးကစၢ်ယွၤန့ၣ် ပကအိၣ်မုာ်တကးဒံးဘၣ်န့ၣ် တၢ်ဂ့ၤတၢ်ဝါကဘၣ်ပှၤန့ၣ်လီၤ. တၢ်ဂ့ၤတၢ်ဝါလၢအမ့ၢ်ဝဲဒၣ်ကစၢ်ယွၤအတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ကဘၣ်ပှၤန့ၣ်လီၤ. အဃိန့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သးပှဲၤပှဲၤအံၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.